ဒီပုၢ်ဒီဝဲၢ်နီၤ, ဟါလၢအဂ့ၤနီၤ, ဟါလၢအဂ့ၤ မ့ၢ်ပထံၣ်အီၤသးဒ်သိးတဘျီလံနီၤ, အဃိဒီးမ့ၢ်အဝဲ မ့ၢ်အဝဲတဟါညါအံၤ ပကဟ့ၣ်ဂံၢ်ဘါလိာ်သးလၢ လံာ်စီဆှံ လွံၢ်ဆၢနီၤ, လံာ်စီဆှံလွံၢ်ဆၢနီၤ, အဃိဒီးမ့ၢ်အဝဲခီဖျိလၢ ယွၤဘျုးအဖှိၣ်အဃိနီၤ, မ့ၢ်အဝဲပမူဘၣ်ဒံး ကစၢ်ယွၤပာ်မူပှၤနီၤ, အဃိဒီး မ့ၢ်အဝဲပဘၣ်မၤယွၤ, ပဘၣ်မၤယွၤတၢ်, မ့ၢ်ပဘၣ်ပှၤလၢဃၢၤလီၤနီၤ, အဃိဒီးမ့ၢ်အဝဲ မ့ၢ်အဝဲတဟါညါအံၤ အဝဲကဖးဒိကနၣ်လံာ်စီဆှံလွံၢ်ဆၢနီၤ, ယဲယၤဒုး ယဝဲတမ့ၢ်ဝဲဒၣ်, ယတမ့ၢ်ဝဲဒၣ်မ့ၢ်အဝဲသရၣ်ဘၣ်, ယမ့ၢ်ဝဲဒၣ် မ့ၢ်ပှၤထမဒါဖိတဂၤလီၤ. အဃိဒီးမ့ၢ်ဖဲဝဲတၢ်သ့အိၣ်တဝၤ, ဖဲမ့ၢ်ဝဲတၢ်လီၢ်တဝၤ, ဖဲဝဲမ့ၢ်ကစၢ်ယွၤဟ့ၣ်ဝဲ မ့ၢ်ဝဲတၢ်လၢ် လၢမ့ၢ်ဖိကိၣ်မူလၢဟီၣ်ခိၣ်ချၢဃံဆၢကတီၢ်, ဒ်သိးအဝဲ မ့ၢ်ဝဲဖိကိၣ်မူသိးလၢ ကဲဘျုးကဲဖှိၣ်နီၤ, ကဲ ဝဲတဖျၢၣ်န့ၣ် ယဝဲကဖး အဝဲဒိကနၣ်သကိးလံာ်စီဆှံနီၤ, ကဲ မ့ၢ်ဝဲ ပထံၣ်န့ၢ်ဝဲလၢ ပထံၣ်န့ၢ်ဝဲစံးထီၣ်ပတြၢၤခိၣ်, စံးထီၣ်ပတြၢၤခိၣ် အဝဲ 118 ဆၢဖိ 17 နီၤ, ယတသံဘၣ်, မ့ၢ်ယကမူဒီး စံၣ်တဲၤတဲလီၤယွၤအတၢ်မၤနီၤ, အဘၣ်မနုၤဃိလဲၣ် မ့ၢ်အဝဲ ယၤနီၤ, ယၤဝဲ ယဝဲတသံဘၣ်, မ့ၢ်အဝဲကစၢ်ယွၤပာ်မူယၤ, အဃိဒီးမ့ၢ်အဝဲ ကစၢ်ယွၤဆၢမုၢ်လၢ်ဒ်သိးလၢ ပကမၤတၢ်မၤ, အဝဲဒ်သိးမ့ၢ်အဝဲ ဖိကိၣ်မူဒ်သိးလၢ အဝဲတၢ်ဘၣ်အသးလီၤ. အဃိဒီးမ့ၢ်အဝဲ ခံဆၢဆၢနီၤ, ခံဆၢဆၢ, ခံဆၢဆၢ မ့ၢ်အဝဲ မ့ၢ်အဝဲပကဖးဒိကနၣ်နီၤ, အဝဲပထံၣ်န့ၢ်ဖဲလဲၣ်, အဝဲပထံၣ်န့ၢ်ဖဲ စံးထီၣ်ပတြၢၤခိၣ်, စံးထီၣ်ပတြၢၤခိၣ်, စံးထီၣ်ပတြၢၤခိၣ် 127 အဆၢဖိ 1 နီၤ, ပှၤလၢအသန့ၤအသးလၢယွၤန့ၣ် မၤသးဒ်ကစၢၢ်စံယိၣ်အသိးန့ၣ်လီၤ. တဟူးတဝးဘၣ်, တဟူးတဝးဘၣ်ဝဲဘၣ်ဒီး အိၣ်ဝဲဆိးဝဲလီၤထူလီၤယိာ်လီၤ. အဘၣ်မနုၤအဃိလဲၣ်နီၤ, ဒ်သိးမ့ၢ်အဂၤ ပမ့ၢ်သန့ၤပသးလၢယွၤ, မ့ၢ်အဂၤ ပမ့ၢ်အိၣ်ဘူးဒီးယွၤ, မ့ၢ်အဂၤ ပမ့ၢ်လဲၤတၢ်ဒီးယွၤန့ၣ်နီၤ, မ့ၢ်အဝဲ ဒီးဝဲ ယွၤဝဲ ယွၤဝဲကအံးလီၤကွၢ်လီၤဘၣ်နီၤ, ယွၤဝဲကဆိၣ်ဂ့ၤဆိၣ်ဝါဘၣ်လီၤ. အဃိဒီး ဝဲ တဟူးတဝးဘၣ်ဒ်သိးလၢၢ်နီၤ, ဒ်သိးလၢၢ်အသိးလီၤ တဲဝဲဒၣ်နီၤ, ဒ်ပှၤလၢအသန့ၤအသးလၢယွၤန့ၣ် မၤသးဒ်ကစၢၢ်စံယိၣ်အသိးန့ၣ်လီၤ. တဟူးတဝးဘၣ်ဝဲဘၣ်ဒီး အိၣ်ဝဲဆိးဝဲလီၤထူလီၤယိာ်လီၤ. အိၣ်ဝဲဆိးဝဲနီၤ, အိၣ်ဝဲဆိးဝဲလီၤထူလီၤယိာ်လီၤ. OK နီၤ, အဝဲမ့ၢ်အဝဲပကဖးဒိကနၣ်တခီဒီး သၢဆၢဆၢနီၤ, အဝဲ သၢဆၢဆၢန့ၣ်မ့ၢ်အဝဲပထံၣ်န့ၢ်ဝဲလဲၣ်, ပထံၣ်န့ၢ်ဖဲ စံးထီၣ်ပတြၢၤခိၣ်, စံးထီၣ်ပတြၢၤခိၣ် 121 ဆၢဖိ 7 နီၤ, ယွၤကခိး, ယွၤကခိးတြီကွံာ် တၢ်အၢလၢနၤခဲလၢာ်လီၤ. ကအံးလီၤကွၢ်လီၤနၤ နသးလီၤ. မ့ၢ်ဝဲ ယွၤဝဲကခိး, ယွၤကခိးတြီကွံာ်တၢ်အၢလၢနၤခဲလၢာ်လီၤ. ကအံးလီၤကွၢ်လီၤနၤလီၤ. မ့ၢ်ဧါ, အဝဲဒ်သိးမ့ၢ် ပမ့ၢ်အိၣ်မူဒ်သိးမ့ၢ် ကစၢ်ယွၤတၢ်ဘၣ်သးန့ၣ် ယွၤဝဲကခိးတြီဆၢကွံာ်န့ၢ်ဝဲ တၢ်အၢလၢကဟဲဘၣ်ဝဲသ့ၣ်တဖၣ်နီၤ. ခဲလၢာ်လီၤ. OK နီၤ, လွံၢ်ဖျၢၣ်ဖျၢၣ်ဒီး လွံၢ်ဖျၢၣ်ဖျၢၣ်န့ၣ် မ့ၢ် ပထံၣ်န့ၢ်ဖဲ စံးထီၣ်ပတြၢၤခိၣ်, စံးထီၣ်ပတြၢၤခိၣ်, စံးထီၣ်ပတြၢၤခိၣ် 121 အဆၢဖိ 5 နီၤ, စံးထီၣ်ပတြၢၤခိၣ် 121 အဆၢဖိ 5, ယွၤမ့ၢ်ပှၤလၢအကွၢ်လီၤနၤလီၤ. ယွၤမ့ၢ်နတၢ်ကအု, ယွၤမ့ၢ်နတၢ်ကဒုအိၣ်လၢနစုထွဲတခီလီၤ. အဝဲ အဘၣ်မနုၤဃိလဲၣ်နီၤ, အဝဲ ယွၤမ့ၢ်ပှၤလၢအကွၢ်လီၤနၤနီၤ, မ့ၢ်အဝဲ ဖဲဝဲ ပလဲၤဝဲဒၣ်မ့ၢ်အဝဲတပူၤလၢ်လၢ်ခါနီၤ, ယွၤဝဲ မ့ၢ်အဝဲကကွၢ်လီၤဝဲ ထီဘိထီဘိလီၤ. OK နီၤ, မ်ယွၤဆိၣ်ဂ့ၤဘၣ်ယၤ, မ်ယွၤဆိၣ်ဂ့ၤဘၣ် ယပၢ်ဒုးပှၤကညီလၢဟီၣ်ခိၣ်တဖျၢၣ်န့ၣ်တက့ၢ်နီၤ. အဃိဒီးမ့ၢ်အဝဲတဟါညါအံၤ ယဝဲကကသးဝံၣ်, ယကသးဝံၣ်ဝဲတၢ်သးဝံၣ်ဖျၢၣ်နီၤ, တၢ်သးဝံၣ် သးဝံၣ်တၢ်သးဝံၣ်ဖျၢၣ်နီၤ, သးဝံၣ်တၢ်သးဝံၣ်ဖျၢၣ်နီၤ. သးဝံၣ်တၢ်သးဝံၣ်ဖျၢၣ်န့ၣ် ယကသးဝံၣ်နီၤ, ယကသးဝံၣ်ဝဲတၢ်သးဝံၣ်လၢ ယကစၢ်ထုးထီၣ်နီၤ, သးဝံၣ်လၢ တၢ်သးဝံၣ်လၢ ယဝဲကစၢ်ထုးထီၣ်နီၤ, အဝဲ ယတၢ်သးဝံၣ်န့ၣ်လၢယိၤကျိာ်နီၤ, တၢ်သးဝံၣ်ဖဲ လၢယိၤကျိာ်, ဖဲဝဲ ယမိၢ်ဝဲအစူးကသး ဝံၤအလီၢ်ခံန့ၣ် ယထုးအီၤလၢယိၤကျိာ်နီၤ, တၢ်ခိၣ်တီန့ၣ်မ့ၢ်ဝဲဒၣ် မဲာ်ဒူလဲၤဖိးထံလ့လ့နီၤ. ဘၣ်မနုၤဃိလဲၣ်မ့ၢ် အဝဲတဟါညါအံၤ ယဝဲသ့ၣ်နီၣ်ဘၣ်ယမိၢ်အံၤနီၤ, သ့ၣ်နီၣ်ဘၣ်ယမိၢ်လၢယနီၢ်နီၤ, အဃိဒီးဝဲ အဝဲယပၢ်န့ၣ် မ့ၢ်အဝဲ အဝဲခိၣ်နူာ်တဂ့ၤဘၣ်နီၤ, ဝဲ ယတဲအီၤဝဲ နသးပှၢ် နသးပှၢ်ဒီး ဟးတဂ့ၤဟး ဟးတဂ့ၤဟးနီၤ, အံၤန့ၣ်ခါခါန့ၣ်ဝဲ အလီၤမၢ်လံနီၤ, အလီၤမၢ် ယဝဲ စၢဖိလၢပလံၤအအိၣ်န့ၣ် စၢဖိလၢပလံၤ ယမၢဝဲဒၣ်မ့ၢ်အဝဲပလံၤဟးဃုကဲယၤနီၤ, အဝဲ ယဝဲဆိကမိၣ်န့ၣ်ကဘၣ်ဒီးဝဲကအိၣ်လၢတၢ်ဆါညါန့ၣ်နီၤ, မ့ၢ်အဝဲ လၢဝဲ မုၢ်ဝါထီၣ် 7 နၣ်ရံၣ်ဘျဲၣ် တၢ်ဝဲ ယဝဲအိၣ်ခိး ယအိၣ်ခိးဒီ ယအိၣ်ခိးဒီနၤနီၤ, အဝဲယအိၣ်ခိးဒီနၤ ဝဲဒၣ်ခံဒီးနီၤ, အဝဲ မ့ၢ်အဝဲ ပှၤစၢဖိလၢယအိၣ်တဂၤနီၤ အဝဲ ဖဲ 7 နၣ်ရံၣ်ဘျဲၣ်ဘျဲၣ်န့ၣ် ယဝဲတနီၣ်သးမးနီၤ, အဝဲ ယဆၢမုၢ်လၢ်လၢမ့ၢ်အဝဲ ကစၢ်ယွၤက့ၤလီၤကွၢ်လီၤနီၤ, မ့ၢ်အဝဲ မ့ၢ်အဝဲ ကစၢ်ယွၤမ့ၢ်ပာ်မူအီၤဒီး ဒ်သိးမ့ၢ်အဝဲကပီၢ်ယၢ်အသးနီၤ, ကပီၢ်ယၢ်အသးမ့ၢ်အဝဲ အဝဲကိးမူဂ့ၤဒ်ဒီးလၢတၢ်ဘၣ် အဝဲ မ့ၢ်အဝဲတၢ်ဘၣ်ယိၣ်သးန့ၣ်နီၤ, OK, ကဲ သးဝံၣ် သးဝံၣ် သးဝံၣ်လီၤနီၤ. ဒီးဒံဆါ ပ့ဒ့လ့လ့ မ့ၢ်ရူအရဲလၢ မဲာ်ဒူလဲၤဆါခံဂၤဂၤ ဒီးထံမဲာ်ဆါဖဲ မ့ၢ်ရူအရဲလၢ โลกนี้ไม่มีประโยชน์อะไร ในโลกนี้ไม่มีประโยชน์อะไร เราจะเป็นคนดีต่อไป เราจะเป็นเด็กดีต่อไป ไม่บอกว่าเธอ อนาคตจะเป็นเด็กดี ตอนที่เธอเป็นเด็กเล็กๆ แม่ดูแลเธอเคียงข้างเสมอ ตอนที่เธอไม่อยู่กับเรา เราจะมีความสุข ไม่มีต่อไป คิดถึงไหม ไม่บอกว่าเธอ อนาคตจะเป็นเด็กดี ตอนที่เธอเป็นเด็กเล็กๆ แม่ดูแลเธอเคียงข้างเสมอ โอเคနီၤ, โอเค bye bye နီၤ, bye bye နီၤ, အဝဲမ့ၢ်အဝဲထံသကိးသ့ၣ်တဖၣ်နီၤ, အဝဲမ့ၢ်အဝဲကွၢ်မ့ၢ်ဂ့ၤဒီးနီၤ, အဝဲဟ့ၣ်ဘၣ်သးလၢနီၤ, အဝဲဟ့ၣ်ဘၣ်သး like မ့ၢ်အါ share မ့ၢ်အါ မ့ၢ်အဝဲ subscribe မ့ၢ်အါနီၤ, အဃိဒီးမ့ၢ်အဝဲ YouTube မ့ၢ်န့ၢ် YouTube မ့ၢ်န့ၢ်က့ မ့ၢ်အဝဲခါဆူညါဒီး ယကမၤစၢၤဝဲဒၣ်နီၤ, မ့ၢ်ယပှၤဂီၢ်မုၢ်လၢဟီၣ်ခိၣ်ဒီဖျၢၣ်နီၤ, ဖဲဝဲတၢ်သ့အိၣ်ဒီးယၤအသိးနီၤ, OK bye bye.